နံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ် ပထံၣ်လိာ်ကဒီးသးသီတဘျီလၢ Karen Knowledge Talk နီၤ. တနံၤညါအံၤ update န့ၢ်လိာ်သးဒီးတၢ်ကစီၣ် ဘၣ်ဃးဒ်တဲညီနုၢ်အသိး Russia, Ukraine, US, NATO, Euro သ့ၣ်တဖၣ်န့ၣ် အတၢ်သဘံၣ်သဘုၣ်အဂ့ၢ်လၢတနံၤညါအံၤ လါ February အသီ 20, 2022 န့ၣ်လီၤ ဒီပုၢ်ဝဲၢ်. အဃိန့ၣ် တၢ်ကစီၣ် update သးတနံၤညါအံၤန့ၣ် စးထီၣ်ဝဲဒၣ်လံနီၤ. ဒ်သိးလၢ Biden တဲလီၤဝဲဒၣ်အသိးလီၤနီၤ, Ukraine န့ၣ် Ukraine ဒီး Russia နီၤ, Russia န့ၣ် အိၣ်ဒီးတၢ်တိာ်တၢ်ကျဲၤ လၢကထီၣ် attack ကထီၣ်ဒုးဝဲဒၣ် Ukraine န့ၣ် ဘၣ်ဆၣ်သနာ်က့န့ၣ် Putin န့ၣ် တအၢၣ်လီၤတူၢ်လိာ်ဝဲဒၣ်လၢ တၢ်ကထီၣ်ဒုးဝဲဒၣ် Ukraine နီတဘျီဘၣ်နီၤ. အဝဲရဲၣ်လီၤဝဲဒၣ်အပှၤသ့ၣ် ရဲၣ်လီၤဝဲဒၣ်အသုးသ့ၣ် အတၢ်ဟူးတၢ်ဂဲၤသ့ၣ်တဖၣ်လၢအမၤဝဲန့ၣ် ပှၤတဲအီၤလၢကဒုးဝဲဒၣ် Ukraine န့ၣ် Putin န့ၣ် Russia န့ၣ် တအၢၣ်လီၤတူၢ်လိာ်ဝဲနီတဘျီဘၣ်နီၤ. ဘၣ်ဆၣ်သနာ်က့ တနံၤညါအံၤ လါ February အသီ 22, 2022 န့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် တၢ်ဒုးကဲထီၣ်အသးမး ခီပညီ တၢ်ခးစဲးပြဲးမး တၢ်ဒုးစဲးပြဲး ကဲထီၣ်အသးလၢ Ukraine အမုၢ်ထီၣ်လၢပကိးဝဲဒၣ်လၢတၢ်လီၢ်လၢ ပတဲညီနုၢ်မ့ၢ်ဝဲဒၣ် Donbas တကပၤန့ၣ်လီၤ. ဖဲဖဲန့ၣ် တၢ်စံးဝဲဒၣ်လၢ အသီ 20 နီၤ, အသီ 20 လၢယိၤကီၢ်တခီပၤန့ၣ် ကဲမုၢ်ဃုနံၤမး လၢပအိၣ်တနံၤညါမုၢ်ဘှံး. အဃိန့ၣ် တၢ်ကစီၣ် update သးလၢယကွၢ်ဝဲဒၣ်လၢ TNN channel နီၤ, link န့ၣ် အိၣ်လၢယတၢ်ဂီၤမူ description အဖီလာ် သုလဲၤကွၢ်ဝဲဒၣ်ဖဲန့ၣ်သ့န့ၣ်လီၤ. အဃိန့ၣ် ပကလဲၤလၢတၢ်ကစီၣ်တထံၣ်ဘၣ်တထံၣ်နီၤ. အဃိန့ၣ်န့ၣ် ဒ်ပနၢ်ဟူဝဲဒၣ်အသိး လၢမုၢ်ဃုနံၤမဟါကအု အဝဲဒၣ်တၢ်ခးလိာ်သးကဲထီၣ်ဝဲဒၣ်လၢ Ukraine ကီၢ်မုၢ်ထီၣ်တကပၤ လၢအမ့ၢ်ဝဲဒၣ် Donbas တၢ်လီၢ်န့ၣ် ဒ်ညီနုၢ်ပသ့ၣ်ညါအသိး တၢ်လီၢ်တခါန့ၣ်မ့ၢ်ဝဲဒၣ် တၢ်လီၢ်လၢကီၢ်ဆၢလၢအအိၣ်ဘူးလိာ်သးဒီး အဝဲဒၣ် Ukraine, Russia ဒီး Donbas တၢ်လီၢ်တတီၤန့ၣ် မ့ၢ်တၢ်လီၢ်တတီၤလၢအအိၣ်ဝဲဒၣ်ဒီး Russia ပှၤဒီး Ukraine ထံဖိကီၢ်ဖိအိၣ်ယီနီၢ်သီကီလိာ်သးအဃိန့ၣ် တၢ်ပူၤထီၣ်လီၤထီၣ်ကဲထီၣ်အသးသ့ဝဲဒၣ်န့ၣ်လီၤ. ဒ်ပသ့ၣ်ညါအသိး Donbas ဒီး အဝဲဒၣ် Kursk တၢ်လီၢ်တခါန့ၣ် အကဲဝဲဒၣ်တၢ်လီၢ်လၢ Russia သုးဖိ Russia အပှၤကလုာ် Russia အပှၤအိၣ်ဝဲဒၣ်ဖဲဖဲန့ၣ်နီၤ. ခီပညီ Russia လၢအသးလီၤဝဲဒၣ် Russia တလီၤလၢ Ukraine ဘၣ်, ဘၣ်ဆၣ်န့ၣ် အိၣ်လၢ Ukraine ကီၢ်ပူၤသ့ၣ်တဖၣ်န့ၣ် ပူၤထီၣ်လီၤထီၣ်ဒီး ဒုးအိၣ်ထီၣ်ဝဲဒၣ်တၢ်ခးလိာ်သး ဖဲမဟါကအုတနံၤ အသီ 20 လါ February 2022 န့ၣ်လီၤ. ဖဲန့ၣ်တၢ်စံးဝဲဒၣ်လၢ Ukraine အသုးဘၣ်ဒိဝဲဒၣ်လွံၢ်ဂၤဒီးသံဝဲဒၣ်ခံဂၤန့ၣ်လီၤ. ဖဲဖဲတၢ်စံးဝဲဒၣ်တဘျီန့ၣ်န့ၣ်နီၤ အဝဲဒၣ် ပှၤမၤ တဲလဲၣ် ပှၤ authorize နီၤ Ukraine အသုး Ukraine အပှၤအိၣ်တဂၤလၢအမံၤဝဲဒၣ် Nadezhda Nizhpolnatskaya ဂၤန့ၣ် တဲဝဲဒၣ် အတၢ်ကလဲၤဆဲးကွၢ်ဝဲဒၣ်ထံဆၢကီၢ်ဆၢတၢ်အိၣ်သးဖဲန့ၣ်မးနီၤ. ခီပညီ တၢ်အိၣ်သးဖဲ Russia ဒီး Ukraine ကီၢ်ဆၢဖဲ Donbas တတီၤန့ၣ် အဝဲကလဲၤဒီးဆဲးကွၢ်ဝဲဒၣ် တၢ်ကီၢ်ဆၢန့ၣ် ခီပညီဖဲတၢ်ကဲထီၣ်အသးမဟါကအု တၢ်ခးလိာ်သးလၢအပူၤကွံာ်တဘျီ ဖဲ 18 သီမဟါကအု ခးဘၣ်ဝဲဒၣ်မူၤကၠိကၠိတခါယါ ကလဲၤလီၤဆဲးကွၢ်လၢကလဲၤသမံသကိးဒၣ်ဖဲန့ၣ် ဖဲန့ၣ် ကလဲၤသမံသမိးဝဲဒၣ် တၢ်အဆၢကတီၢ်အဖၢမုၢ်ဖဲန့ၣ်နီၤ တဲဝဲဒၣ် ကျိဟဲကျိချံဟဲလီၤတဲာ်တဖျၢၣ် ကျိဖးဒိၣ်ချံလီၤတဲာ်တဖျၢၣ် တၢ်ဘူၣ်ကဘၣ်အီၤနီၤ. ဖဲဖဲန့ၣ် ပှၤသုးဖိသံၣ်ဖိလၢလဲၤဒီးဆဲးကွၢ်တၢ်သ့ၣ်တဖၣ်န့ၣ်နီၤ ဘၣ်စံးဘၣ်ဃ့ၢ်ဝဲဒၣ် ဘၣ်ဖဲန့ၣ် တဲဝဲဒၣ်တၢ်ခးလိာ်သးန့ၣ် ကဲထီၣ်ဝဲဒၣ်နီၤ တၢ်ခးလိာ်သးကဲထီၣ်န့ၣ် အကဲဝဲဒၣ်လၢဒ်သိးလၢ တၢ်တဲဝဲဒၣ်ဒီး မ့ၢ်ဒၣ် Russia ပှၤလီၤမးနီၤ ကဲဝဲဒၣ် Russia ပှၤအိၣ်လၢ Donbas လၢကီၢ်ဆၢလၢနခီပၤ ခးလီၤတၢ်လၢနခီပၤန့ၣ်လီၤ. ခးလီၤဝဲထံဆၢကီၢ်ဆၢ သဝီဝ့ၢ်သ့ၣ်တဖၣ်န့ၣ်အပူၤန့ၣ်မးနီၤ. အဃိန့ၣ်န့ၣ် ဖဲဖဲန့ၣ်န့ၣ် ပှၤသုးဖိသံဝဲ Ukraine အသုးသံဝဲဒၣ်ခံဂၤဒီးဘၣ်ဒိဝဲဒၣ်လွံၢ်ဂၤန့ၣ်လီၤ. နၤစံၣ်ယၤစံၣ်နီၤ ဖဲဖဲန့ၣ်န့ၣ်နီၤ ယကဒုးနဲၣ်ပၠးသုလၢတၢ်ဂီၤမူလၢတၢ်ကပၤတစဲးတစဲးတစဲးန့ၣ်လီၤ. အဃိန့ၣ်သုကွၢ်ထီၣ်ဝဲဒၣ်ဖဲန့ၣ် အဝဲဒၣ်တၢ်ဒုးကဲထီၣ်သး တၢ်ခးလိာ်သးကဲထီၣ်သးမဟါ တၢ်ဒုးစဲးပြဲး ပတဲဒ်မးလၢသဘိနီၤ တမ့ၢ်တၢ်ဒုးဖးဒိၣ်ဘၣ် တၢ်ဒုးစဲးပြဲး ဒ် Biden တဲဝဲဒၣ်အသိး အဝဲဒၣ် Blinken တဲဝဲဒၣ်အသိးနီၤ လၢ တၢ်ကစီၣ်ပာ်ဖျါဝဲဒၣ်လၢခီပညီ Russia အိၣ်ဒီးတၢ်ရဲၣ်တၢ်ကျဲၤလၢကအိးထီၣ်ဝဲဒၣ်သဘိ သဘိ အတၢ်ဒုးခီၣ်ထံး ဒ်သိးကနုာ်လီၤ attack ဝဲဒၣ် Russia အဂီၢ်န့ၣ် ခဲခဲန့ၣ် Biden တဲဝဲဒၣ်စးထီၣ်လံနီၤ ခဲန့ၣ် ထံၣ်ဘၣ်လၢမ့ၢ်လံနီၤ ခီပညီဒ်တၢ်ကစီၣ်ပာ်ဖျါအသိးတကမၣ်ဘၣ်နီၤ စးထီၣ်အသးလံ ခဲခဲန့ၣ် Russia ပှၤအိၣ်လၢ Ukraine ပူၤန့ၣ် စးထီၣ်ခးလီၤတၢ်ဆူ Ukraine ပူၤလံနီၤ. ဖဲန့ၣ်န့ၣ်ဒီးတဲဝဲဒၣ်လၢ Ukraine ခး Russia, Russia ခး Ukraine နီၤ အဝဲသ့ၣ် ဆီၣ်လီၤသးယၢ်ခီယၢ်ခီနီၤ. အဃိသတးန့ၣ် အဝဲဒၣ် Ukraine အကီၢ်ခိၣ်န့ၣ် တဲဝဲဒၣ်လၢ ခီပညီ ပခးတၢ်လၢပကဒီသဒၢလီၤ ပနီၢ်ကစၢ်သးအဂီၢ်လီၤနီၤ. ပတခးဆိဝဲဒၣ် Russia ဘၣ်နီၤ. အဝဲဒၣ်တၢ်နာ်ဝဲဒၣ်လၢတၢ်ခးကဲထီၣ်သးလၢထံဆၢကီၢ်ဆၢဖဲ Donbas ဖဲန့ၣ်န့ၣ် ပှၤလၢခးဃီန့ၣ် ကမ့ၢ်ဒၣ် Russia ပှၤအိၣ်ဝဲဒၣ်လၢ Ukraine အပူၤလၢပတဲဒ်မးလၢ အဝဲဒၣ်အကဲအိၣ်လၢ Ukraine ပူၤ ဘၣ်ဆၣ်သနာ်က့ အိၣ်လၢ Russia တကပၤသ့ၣ်တဖၣ်န့ၣ်မ့ၢ်နီၤ. ခဲခဲန့ၣ် Russia နီၤ Putin န့ၣ် သူဝဲဒၣ်အပှၤလၢအိၣ်ဝဲဒၣ် Ukraine ပူၤသ့ၣ်တဖၣ်န့ၣ် စးထီၣ်ဒုးတၢ် စဲးပြဲးစဲးပြဲးတစဲးတစဲးလံန့ၣ်လီၤ. အဃိန့ၣ် ကဲထီၣ်လိၣ်ထီၣ်ဝဲဒၣ်လံနီၤ ဒ်သိး Biden တဲဝဲအသိးန့ၣ် တကမၣ်ဘၣ်နီၤ. အဃိန့ၣ်န့ၣ် Donbas လၢမုၢ်ထီၣ်တပၤန့ၣ် တၢ်ခးလိာ်သးကဲထီၣ်ဖဲန့ၣ်နီၤ နၤစံၣ်ယၤစံၣ် အဝဲဒၣ်တဲဝဲဒၣ်ကျိသီၣ်န့ၣ်နီၤ ကျိသီၣ်န့ၣ် အိၣ်ဝဲဒၣ်အထံၣ်န့ၣ် အထံၣ်န့ၣ် တစှၤန့ၣ်ဒီး 1400 ဘၣ်နီၤ, 1400 ဆူ 2000 မ့ၢ် ခီပညီ အဘျီန့ၣ် အိၣ်ညါလၢအဘျီ 1400 တုၤလၢအဝဲဒၣ် 2000 ညါနီၤ, ကျိသီၣ်ဖဲဖဲန့ၣ် တၢ်ခးလိာ်သးန့ၣ်နီၤ, အဝဲဒၣ်သီၣ်န့ၣ်န့ၣ် အိၣ်ဒီးကျိဖိ အိၣ်ဒီးကျိဖးဒိၣ်နီၤ, တၢ်စူးလၢစ့ၢ်ကီးမ့ၣ်ပိၢ်အိၣ်ဝဲဒၣ်အကလုာ်လုာ်အမျိုးမျိုးန့ၣ်လီၤနီၤ. ဖဲန့ၣ်တၢ် အဝဲဒၣ် authorize, Ukraine authorize တဂၤလၢလဲၤလီၤသမံသမိးဝဲဒၣ်ကီၢ်ဆၢဖဲတၢ်ဒုးကဲထီၣ်သးလီၢ်န့ၣ် တဂၤန့ၣ်အမံၤဝဲဒၣ်လၢ အဝဲဒၣ် Nadezhda Nebonansky တဂၤန့ၣ် အတဲဝဲဒၣ်ဒ်န့ၣ်လီၤနီၤ. ပကပာ်သူၣ်ပာ်သးလၢတၢ်ဂ့ၢ်တခါအံၤတစဲးဖိနီၤ, ပစးထီၣ်သးခီၣ်ထံးတစဲးစဲးလံနီၤ. အဃိန့ၣ်န့ၣ် ဖဲဖဲန့ၣ် တဲဝဲဒၣ် ဖဲဖဲတၢ်လီၢ်တတီၤန့ၣ် ပတဲဒ်သိးပတဲဒ်အသိးမ့ၢ်ဧါ, ကဲဘူးဝဲဒၣ်လၢကီၢ်ဆၢ Russia Ukraine ဘျီဒီး Donbas နီၤ, Donbas န့ၣ် ပှၤအိၣ်ဝဲဒၣ်လၢ Russia လၢ ပှၤအိၣ်လၢ Ukraine ကီၢ်ပူၤ ဘၣ်ဆၣ်သနာ်က့ အသးလီၤ Russia သ့ၣ်တဖၣ်န့ၣ် မ့မ့ၢ် Russia ပှၤကလုာ် တဲ Russia ကျိာ် ဘၣ်တၢ် support လၢ Russia တၢ်စုကဝဲၤသ့ၣ်တဖၣ်န့ၣ် တဲဝဲဒၣ်ဖဲန့ၣ် တၢ်စံးဝဲဒၣ်လၢတၢ်အိၣ်သးတညီလၢၤဘၣ်အဖီခိၣ်န့ၣ် တဲဝဲဒၣ် ပှၤဖိသၣ်ဒီးပှၤပိာ်မုၣ်န့ၣ် ပှၤကတီၤန့ၢ်အလီၢ်ကျဲလၢ Russia အဝဲသ့ၣ်န့ၣ် ဘၣ်မၤလံာ်မၤလဲၢ်ဒီးလဲၤပျီဃီၤအိၣ်ပာ်စၢၤဝဲဒၣ်လၢ Russia လၢအိၣ်ကဒုတစိၢ်တလီၢ် ဘၣ်မနုၤဃိလဲၣ် တၢ်အိၣ်သးခဲတညီလၢၤဘၣ်နီၤ. ဘီန့ၣ် စးထီၣ်ဝဲလံလီၤ ကစးထီၣ်အသးလီၤအဃိန့ၣ် ဖဲန့ၣ် မ့မ့ၢ်လၢပှၤ အဝဲဒၣ်ပှၤ Russia သ့ၣ်တဖၣ်လၢ အအိၣ်ဖဲ Donbas ဒီးမ့မ့ၢ်လၢအပိာ်ခွါ အပိာ်ခွါသ့ၣ်တဖၣ်မ့ၢ်နီၤ အသးပှၢ်မ့ၢ်ဂ့ၤ ညၣ်ဘီၣ်မ့ၢ်ဂ့ၤ အကၠိဖိမ့ၢ်ဂ့ၤသ့ၣ်တဖၣ်န့ၣ် တၢ်မၢဝဲဒၣ်အဝဲနုာ်လီၤဝဲဒၣ်လၢသုးနီၤ ကဘၣ်နုာ်လီၤလၢသုးစံးဒၣ်န့ၣ် အကဲသုးဂ့ၢ်ဂီၢ်အူကန့ၣ်မ့ၢ်နီၤ တၢ်ကမၤလိအသးလၢကဘၣ်ဖီၣ်လိထီၣ်ဝဲဒၣ်ကျိ ကဘၣ်သ့ဒီသဒၢသး တၢ်မ့ၢ်ကဲထီၣ်သးမံၤမံၤနီၤ ခီပညီ Ukraine မ့ၢ်ဟဲဒုးအဝဲသ့ၣ်န့ၣ် အဝဲသ့ၣ်ကဒုးဆၢက့ၤဝဲအဂီၢ်န့ၣ်လီၤနီၤ. ဖဲဖဲန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤနီၤ ပှၤဖိသၣ်ပှၤပိာ်မုၣ်သ့ၣ်တဖၣ်န့ၣ် လဲၤစံၣ်အိၣ်ဝဲဒၣ်လၢ လဲၤစံၣ်အိၣ်တမှံၤဝဲဒၣ် ဒုက္ခသည် ပာ်စၢၤလၢအဝဲဒၣ် Russia ကီၢ်ပူၤ Russia တူၢ်လိာ်အီၤ မ့ၢ်လၢအပိာ်ခွါသ့ၣ်တဖၣ်န့ၣ် ဘၣ်အိၣ်တ့ၢ်လၢအတၢ်လီၢ်ဖဲ Donbas န့ၣ် ကဘၣ်စးထီၣ်ဖီၣ်ဝဲဒၣ်ကျိဒီးသုး ကဘၣ်ကဲထီၣ်ဝဲဒၣ်သုးလၢကဒုးတၢ်အဂီၢ်န့ၣ်လီၤနီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ ဒီပုၢ်ဝဲၢ်နီၤ. အဃိန့ၣ် Ukraine ကီၢ်ခိၣ်တဲဝဲဒၣ်လၢနီၤ အဝဲဒၣ်တၢ်တအဲၣ်ဒိးဒၢတၢ်ဒုးတၢ်ယၤဘၣ်နီၤ. အဃိန့ၣ်န့ၣ် ခဲအံၤန့ၣ် ထံၣ်ဘၣ်ဝဲဒၣ်လၢ အဝဲဒၣ်တၢ်စးထီၣ်သးခီၣ်ထံးလံနီၤ. အဃိန့ၣ် Russia စးထီၣ်တၢ်ဟူးတၢ်ဂဲၤလံန့ၣ် တဲဝဲဒၣ်ကီၢ်မုၢ်နုာ် ဒ်ပစံးဒၣ်အသိးလၢ ပသ့ၣ်နီၣ်ထီၣ်က့ၤဒၣ် တဘျီခါလၢယတဲဝဲဒၣ်တၢ်ကစီၣ်လၢအပူၤကွံာ် US န့ၣ် က ban ဝဲဒၣ်နီၤ က ခွၣ်ဘၣ်ဝဲဒၣ် အဝဲဒၣ်ယိၤတဲဝဲဒၣ်ခွၣ်ဘၣ်န့ၣ် က ban မ့ၢ် ကပတုာ်ဝဲဒၣ်ကျဲနွံဘိလၢ Russia မ့ၢ်ခးဝဲဒၣ် Ukraine န့ၣ်. အဃိန့ၣ် အဝဲဒၣ် Ukraine အကီၢ်ခိၣ်အခိၣ်အနၢ်သ့ၣ်တဖၣ်န့ၣ် တဲဝဲဒၣ်လၢ ဆီၣ်သနံးဝဲဒၣ်လၢကီၢ်မုၢ်ထီၣ် NATO ကီၢ်မုၢ်နုာ် US NATO Atlantic သ့ၣ်တဖၣ်န့ၣ် မ့ၢ် democracy ထံကီၢ်သ့ၣ်တဖၣ်န့ၣ် မ့ၢ်အဲၣ်ဒိး ban ဝဲဒၣ် မ့ၢ်သးက ban ဝဲဒၣ် အဝဲဒၣ် Russia န့ၣ်မ့ၢ် ခီပညီအဲၣ်ဒိးဝဲလၢစးထီၣ် ban ဝဲဒၣ်လံမ့ၢ်နီၤ ကစးထီၣ်ပတုာ်ဝဲဒၣ် စးထီၣ်စံၣ်ညီၣ်ဝဲဒၣ်တၢ်ဂ့ၢ်နွံထံၣ်န့ၣ် စးထီၣ်သ့လံမ့ၢ် မ့ၢ်တစးထီၣ်ဘၣ်န့ၣ် ဘၣ်မနုၤဃိလဲၣ် ခဲခဲအံၤန့ၣ် Russia န့ၣ် ကစးထီၣ်ဟံးတၢ်ခွဲးတၢ်ယာ်နုာ်လီၤဆီဆီန့ၣ်လီၤ. အဃိန့ၣ် ခဲခဲအံၤန့ၣ် Ukraine အိၣ်လၢတၢ်ဘၣ်ယိၣ် ဒီပုၢ်ဝဲၢ်လၢ Europe သ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်န့ၣ်လီၤ. အဃိန့ၣ် ပဘၣ်ပာ်သူၣ်ပာ်သးလၢတၢ်ဂ့ၢ်တခါန့ၣ်လီၤ ဒီပုၢ်ဝဲၢ်နီၤ. ဒ်န့ၣ်အသိးနီၤ လၢအဝဲဒၣ် Ukraine အကီၢ်ခိၣ်န့ၣ် အဲၣ်ဒိးဝဲဒၣ်လၢပှၤသ့ၣ်ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် ကစးထီၣ်စံၣ်ညီၣ်ဝဲဒၣ် Russia လံန့ၣ်လီၤနီၤ. ဘၣ်ဆၣ်သနာ်က့ ဒ်ပတဲတၢ်စံၣ်ညီၣ်သ့ၣ်တဖၣ်န့ၣ်အကျါန့ၣ် ကီၢ်တဘ့ၣ်လၢအမ့ၢ်ဝဲဒၣ် Germany န့ၣ် အဝဲသ့ၣ်တဘၣ်သူၣ်ဘၣ်သးဒီးတသးလီၤပလိာ်ဝဲဒၣ်ဃုာ်ဒီး US အတၢ် ban နီၤ အတၢ်စံၣ်ညီၣ်ဝဲဒၣ်တၢ်ဂ့ၢ်နွံထံၣ်န့ၣ်ဘၣ်. ဘၣ်မနုၤအဃိလဲၣ်နီၤ Germany န့ၣ် မၤသကိးတၢ်ဒီး Russia န့ၣ် ဖးယံာ်လံဘၣ်ဃးဝဲဒၣ်လၢတၢ် Russia န့ၣ် Germany န့ၣ် ဟံးဝဲဒၣ် ပတဲတ့ၢ်မးလၢ gas အကျိၤလၢတၢ်ခးဃီ ပတဲတ့ၢ်မး အဝဲဒၣ် Nord Stream second ဘိန့ၣ်မ့ၢ်နီၤ အဝဲဒၣ်န့ၣ် ဖးယံာ်လံအဃိန့ၣ် အဝဲဒၣ်မ့ၢ်စးထီၣ် ban ဝဲဒၣ်တၢ်သ့ၣ်တဖၣ်န့ၣ် ပှၤကဒီၣ်တဲာ်ဝဲယၤ အဝဲ gas အကျိၤသ့ၣ်တဖၣ်န့ၣ် Europe န့ၣ် ကဘၣ်ထံးဘၣ်တိနီၤ တန့ၢ်ဘၣ်လၢ gas ဘၣ် အိၣ်မူတသ့လၢၤဘၣ်နီၤ. နီၢ်ကီၢ်န့ၣ် ထံကီၢ်ကိးဘ့ၣ်န့ၣ် သူ gas နီၤ သူဝဲဒၣ် gas လီၤ. အဃိန့ၣ် ကီၢ် Europe ဒီတဘ့ၣ်န့ၣ် ဟံးန့ၢ်ဝဲဒၣ် gas န့ၣ် အကျိၤဟဲဝဲဒၣ်လၢ Russia အဃိန့ၣ် တၢ်ဂ့ၢ်တခါန့ၣ် အဝဲဒၣ် Germany အကီၢ်ခိၣ်န့ၣ် ကီသူၣ်ကီသးဒိၣ်မးနီၤ. ဘၣ်မနုၤဃိလဲၣ် အဝဲန့ၣ် ကဲဝဲဒီသူၣ်ဒီမုာ်ဒီး US န့ၣ် ဖးယံာ်ဖးယီၤလံနီၤ. လၢ US အတၢ်စံၣ်ညီၣ်တဖၣ်တခါအံၤအဖီခိၣ်ဒီး အဝဲစံၣ်ညီၣ်ဝဲဒၣ် Russia တခါအံၤ တၢ်ဂ့ၢ်တခါအံၤအဖီခိၣ်ဒီး ဘၣ်ထံးဘၣ်တိဃုာ်ဒီး Germany အဝဲဒၣ်အစံးဘှါယဲအမုၢ်ကျိၤဝဲၤကွာ်တၢ်အိၣ်မူအဃိသတးဒီး ဖျါသးဒ်လီၤ Germany ကီၢ်ခိၣ်န့ၣ် တအၢၣ်လီၤတူၢ်လိာ်ဝဲဒၣ်လၢ ကဘၣ်စံၣ်ညီၣ်ဝဲဒၣ် Russia လၢတၢ်ဂ့ၢ်သ့ၣ်တဖၣ်န့ၣ်ဘၣ်. ဘၣ်ဆၣ်သနာ်က့န့ၣ် US တဲဝဲဒၣ် အဝဲဒၣ်လၢခီပညီတၢ်ကစးထီၣ် စံၣ်ညီၣ်ဝဲဒၣ် Russia ဒ်သိးတၢ်ဂ့ၢ်သ့ၣ်တဖၣ်န့ၣ် နွံထံၣ်န့ၣ် တၢ်ကစးထီၣ်လၢအဆိအချ့လီၤနီၤ. ဘၣ်မနုၤဃိလဲၣ် ခဲန့ၣ် Russia န့ၣ် တဲလၢသးတဒုးတၢ်ဘၣ်န့ၣ် အဝဲစးထီၣ်တၢ်ဟူးတၢ်ဂဲၤဒ်သိးလၢ အဝဲတၢ်တဲပာ်ဝဲဒၣ်န့ၣ် တဆီတဆီန့ၣ် စးထီၣ်ဝဲဒၣ်လံန့ၣ်လီၤ. အဃိသတးန့ၣ်ဒီး တၢ်ကစးထီၣ်စံၣ်ညီၣ်န့ၣ်လီၤနီၤ. US အဝဲဒၣ်ကစးထီၣ် ban ဝဲဒၣ်နီၤ ဘၣ်ဃးလၢမုၢ်ကျိၤဝဲၤကွာ် ဒ်သိးပတဲတ့ၢ်မးလၢ SWIFT လၢ bank သ့ၣ်တဖၣ်န့ၣ်နီၤ အကလုာ်လုာ်အမျိုးမျိုးနီၤ တမ့ၢ်ထဲ Russia ဘၣ်နီၤ ကစံၣ်ညီၣ်ဝဲဒၣ်န့ၣ် ကယဲၢ်မ့ၢ်ကီၢ်လၢ အဆီၣ်ထွဲမၤစၢၤဝဲဒၣ် Russia လၢတၢ်ဒုးတဘျီညါအံၤ လၢတၢ်စုကဝဲၤမ့ၢ်ဂ့ၤ လၢကျိၣ်လၢမ့ၢ်စ့ တၢ်ဂ့ၢ်ဘါသ့ၣ်တဖၣ်မ့ၢ်ဂ့ၤန့ၣ် တၢ်ကစံၣ်ညီၣ်အီၤဒ်သိးသိးအသိးဒီး Russia န့ၣ်လီၤနီၤ. အဃိန့ၣ်န့ၣ် တၢ်ကိၢ်သွးထီၣ်ကဒါက့ၤလံ ဒီပုၢ်ဝဲၢ်နီၤ အဝဲဒၣ်မ့ၢ်တၢ်တခါလၢပဘၣ်ပာ်သူၣ်ပာ်သးန့ၣ်လီၤ. အဃိန့ၣ် အဝဲဒၣ် ကီၢ်ခိၣ်အဲၣ်ဒိးဝဲဒၣ်လၢ မ့မ့ၢ်လၢ Ukraine အကီၢ်ခိၣ်န့ၣ်မ့ၢ်နီၤ, တဲဝဲဒၣ်တချုးလၢတၢ်ဒုးဖးဒိၣ်ကဲထီၣ်ဒံးဘၣ်န့ၣ် ခဲအံၤန့ၣ် စးထီၣ်သးကလဲၣ်, သးအဲၣ်ဒိးန့ၢ်ဝဲဒၣ်တၢ်ခွဲးတၢ်ယာ်တၢ်ဆၢကတီၢ်ဒီး သးအဲၣ်ဒိးတဲဒၣ်ဒီး Russia ကီၢ်ခိၣ်လၢမ့ၢ်ဒၣ် Putin န့ၣ်နီၤ, ဘၣ်ဆၣ်သနာ်က့န့ၣ် Putin န့ၣ် အဝဲတတဲဒၣ်ဒီးနီတဘျီဒံးဘၣ်နီၤ. အဃိန့ၣ်န့ၣ် အဝဲဒၣ်မ့ၢ်တၢ်တခါလၢအကဘၣ်ဘှါရှဲဝဲဒၣ်တၢ်ဂ့ၢ်ကီန့ၣ် ဒ်လဲၣ်ဒ်လဲၣ်န့ၣ်လီၤနီၤ. အဝဲဒၣ်ပတဲတၢ်ဒ်ပသ့ၣ်ညါအသိး Putin န့ၣ် တအဲၣ်ဒိးဝဲဒၣ်လၢပှၤကဟံးဝဲဒၣ် Ukraine ဘၣ်, Ukraine အဒိအိၣ်ဒီးတၢ်ပာ်သးလၢဆၢတဲာ်လီၤအသးဝံၤလံ ကကြွားဝဲဒၣ် democracy လီၤ. ဒ်ပသ့ၣ်ညါအသိး Ukraine န့ၣ် တမ့ၢ်ဝဲဒၣ်ဒ်သိး communist အထံအကီၢ်လၢအပူၤကွံာ်အသိးဘၣ်. စးထီၣ်ဖဲဝဲဒၣ်ကီၢ်ခိၣ်တဂၤအံၤဝံၤလီၢ်ခံန့ၣ်ဒီး မ့ၢ်ကီၢ်ခိၣ်တဂၤန့ၣ် ဘၣ်တၢ်ဃုထၢထီၣ်န့ၢ်အီၤလၢ ဒ်သိးလၢ democracy အကျိၤအကျဲအသိးနီၤ, အိၣ်ဒီးတၢ်ရ့မဲတၢ်ဃုထၢမဲတဆီတဆီတဆီ ဒ်အဝဲဒၣ်ကမျၢၢ်တၢ်ဘၣ်သးအသိးန့ၣ်လီၤ. တမ့ၢ်ဝဲဒၣ် communist ဘၣ်. အဃိန့ၣ်န့ၣ် အဝဲဒၣ် ဘၣ်မနုၤအဃိလဲၣ်လဲၣ်န့ၣ် ခဲခဲအံၤန့ၣ် ဖျါသးဒ်သိးလၢ US ဒီးကီၢ် NATO ကီၢ်မုၢ်နုာ် democracy ထံကီၢ်သ့ၣ်တဖၣ်န့ၣ် တဲဝဲဒၣ်လၢ Russia မ့ၢ်ခးဝဲဒၣ် Ukraine ဒီးတၢ်ဒုးမဲကဲထီၣ်တဘျီညါအံၤန့ၣ် Russia န့ၣ် တၢ်ကပာ်ပနီၣ်ဒ်သိးလၢမ့ၢ်ဝဲဒၣ်ကီၢ်လၢအအၢအသီတဘ့ၣ်လၢ အမၤဟးဂီၤဝဲဒၣ် democracy န့ၣ်လီၤ. ဘၣ်မနုၤဃိလဲၣ် အဝဲဒၣ် Ukraine န့ၣ် မ့ၢ်တ join ဝဲဒၣ် NATO ဒံးဘၣ်ဆၣ်သနာ်က့, မ့ၢ်တကဲထီၣ်ဝဲဒၣ် NATO အ member ဘီမုၢ် member ဘၣ်ဆၣ်သနာ်က့န့ၣ် Ukraine န့ၣ် တၢ်သ့ၣ်ညါအီၤဒ်သိးလၢမ့ၢ်ဝဲဒၣ် democracy အထံကီၢ်တဘ့ၣ်အသိးလီၤ. ဘၣ်မနုၤဃိလဲၣ် အဝဲသ့ၣ်ရ့ထီၣ်အခိၣ်အနၢ် ပၢဆှၢဒၣ်ဒ်သိး democracy အသိးလီၤ. ဃုအိၣ်ဒီးတၢ်ရ့မဲမနုၤမတၤဒီး တမ့ၢ်တၢ်ပာ်ထီၣ်န့ၢ်လိာ်သးလီၢ်လၤဒ်သိးလၢ communist သုးမီၤစိရိၤသ့ၣ်တဖၣ်အသိးန့ၣ်ဘၣ်နီၤ. အဃိန့ၣ်န့ၣ် တၢ်ကပာ်ပနီၣ်ဝဲဒၣ် Russia န့ၣ်လၢမ့ၢ်ဒုးကဲထီၣ်တၢ်ဒုးတဘျီညါအံၤန့ၣ် ကမ့ၢ်ဝဲဒၣ်ထံကီၢ်အၢသီတဘ့ၣ်နီၤ. တၢ်ကစံၣ်ညီၣ်အီၤလၢတၢ်ဂ့ၢ်နွံထံၣ်န့ၣ်တကးဘၣ်န့ၣ် တၢ်ကပာ်ပနီၣ်အီၤလၢမ့ၢ်ဝဲဒၣ်ကီၢ်တဘ့ၣ်လၢမၤဟးဂီၤဝဲဒၣ် ဘီမုၢ်အ democracy အဘီမုၢ်သ့ၣ်တဖၣ်န့ၣ် အန့ၣ်လီၤ. အဃိန့ၣ်န့ၣ် မ့တမ့ၢ်တၢ်ဖိသၣ်ဘၣ်နီၤ. တဘျီတခီၣ်ပတဲတၢ်ကစီၣ် ပတဲလၢပှၤဆဲးဆီၣ်လိာ်သးန့ၣ် တမ့ၢ်ဆဲးဆီၣ်လိာ်သးဘၣ်နီၤ. နကွၢ်လၢ Russia တၢ်ဟူးတၢ်ဂဲၤအပာ်လီၤအသးန့ၣ် အဝဲဒၣ်ကီၢ်အဲကလံးအကီၢ်ခိၣ်စ့ၢ်ကီးသ့ၣ်ညါထွဲဝဲဒၣ်တၢ်ဂ့ၢ်နီၤ. တဲဝဲဒၣ်လၢ Russia န့ၣ် အိၣ်ဒီးတၢ်ရဲၣ်တၢ်ကျဲၤကဒုးဝဲဒၣ် Europe န့ၣ် ဖးယံာ်လံနီၤ. လၢ 1940 ဘျဲၣ်န့ၣ်လံမ့ၢ်နီၤ. အဃိန့ၣ် တၢ်ဂ့ၢ်တခါန့ၣ် ယကရှဲသးလၢလီၢ်ခံကတၢၢ်လၢအဝဲကီၢ်အဲကလံးကီၢ်ခိၣ် တဲလီၤဝဲဒၣ်လၢတၢ်ကစီၣ်အပူၤဖဲမဟါတနံၤန့ၣ် လၢဘၣ်ဃးလၢ တဲဝဲဒၣ် Russia အိၣ်ဒီးတၢ်ရဲၣ်တၢ်ကျဲၤကဒုးဝဲဒၣ် Europe န့ၣ် အိၣ်ပာ်ဃဲဃဲလံနီၤ. ဘျီတၢ်သဘံၣ်သဘုၣ်လဲၤအိၣ်စးထီၣ် အဝဲကကဲထီၣ်ဒီးအသးဒီးလၢ လဲၤကဲထီၣ်အသးလၢအဝဲ Ukraine တဘ့ၣ်လီၤဒီး အဝဲလီၤကထၢထီၣ်ဖဲန့ၣ်လီၤ. အဃိန့ၣ်န့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ ဒီပုၢ်ဝဲၢ်နီၤ. အဃိန့ၣ်န့ၣ် အဝဲဒၣ် မဟါတနံၤစ့ၢ်ကီးအသီ 20 လါမုၢ် 6 နံၤန့ၣ် တၢ်ကစီၣ်အဂၤတခါန့ၣ် ပာ်ဖျါစ့ၢ်ကီးဝဲဒၣ်ဒီး အဝဲဒၣ် Putin ဒီး Belarus အကီၢ်ခိၣ်န့ၣ် ခဲခဲန့ၣ် အဲၣ်လိာ်ကွံလိာ်သးဂ့ၤမးနီၤ. Belarus အကီၢ်ခိၣ်ဒီး Putin န့ၣ် မ့ၢ်ပှၤတကလုာ်ဃီ မ့ၢ်တဲဝဲဒၣ် ပှၤသူဒ်သိးသိး ပှၤတကလုာ်ဃီ ပှၤခံးဒ်သိးသိးလီၤမး. အဃိန့ၣ်န့ၣ် အဝဲအဲၣ်လိာ်ကွံလိာ်သးဂ့ၤမး. အပူၤကွံာ်အီၤန့ၣ် Belarus အကီၢ်ခိၣ်မ့ၢ်ဂ့ၤ Putin မ့ၢ်ဂ့ၤ တဲဝဲဒၣ်လၢအဝဲသ့ၣ်ကလဲၤဒုးဝဲလိတၢ်လီၤမး, ကလဲၤလီၤဝဲဒၣ်တၢ်ဒုးတၢ်မၤလိန့ၣ်လၢ Belarus အပူၤ အသီ 20 မ့ၢ်ပှဲၤန့ၣ် ကဟဲက့ၤကဒါက့ၤဆူ Russia ဘၣ်ဆၣ်သနာ်က့န့ၣ် ခဲခဲန့ၣ် အတၢ်ကတိၤဆီတလဲလံနီၤ. လၢယတဲဒ်တၢ်ကစီၣ်အပူၤကွံာ်ဒီး အဝဲ Belarus အကီၢ်ခိၣ်န့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ Russia ကလဲၤဆီလီၤဝဲဒၣ် nuclear လၢအကီၢ်ပူၤသ့န့ၣ်လီၤ. ဒီးဘၣ်မနုၤဃိလဲၣ် ထံၣ်ဘၣ်ဝဲဒၣ်လၢ အဝဲသ့ၣ်အိၣ်ဃိလိာ်သးမးနီၤ, ထံၣ်ဘၣ်ဝဲဒၣ်လၢ Russia န့ၣ် ဘၣ်တၢ်ဆီၣ်တံၢ်မၤနၢၤလၢကီၢ်မုၢ်နုာ် NATO, Euro, democracy ထံကီၢ်သ့ၣ်တဖၣ်န့ၣ် အဝဲတဘၣ်သူၣ်ဘၣ်သးဝဲဘၣ်. ဒ်န့ၣ်အသိးတရူးစ့ၢ်ကီးနီၤ, တရူးကီၢ်ခိၣ်စံးဆံဖံးန့ၣ်က့ တဲဝဲဒၣ်လၢခီပညီ ဆီၣ်သနံးဝဲဒၣ်ထံဂုၤကီၢ်ဂၤကီၢ်မုၢ်နုာ်သ့ၣ်တဖၣ်လၢ ကဘၣ်ဒိကနၣ်စ့ၢ်ကီးဝဲဒၣ် Russia တၢ်ဃ့နီၤ. ခဲခဲန့ၣ် ပှၤတဒိကနၣ် Russia တၢ်ဃ့နီတဂၤဘၣ်နီၤ. Russia တၢ်ဃ့ပှၤဒိကနၣ်ဘၣ်, အဝဲဒၣ်ပှၤဃ့တၢ်န့ၣ်က့ Russia တဒိကနၣ်ဘၣ်အဃိန့ၣ် တညီဘၣ်နီၤ. အဃိန့ၣ် တၢ်ပာ် တၢ်ဝဲတၢ်ကစီၣ်ပာ်ဖျါဝဲဒၣ်ဒ်န့ၣ် Belarus အကီၢ်ခိၣ်ဒီး Putin န့ၣ် တဲဝဲဒၣ်လၢ ခဲခဲန့ၣ် တၢ်ဒုးမ့ၢ်ဝံၤနာ်က့န့ၣ် တက့ၤထုးက့ၤအသုးဒံးဘၣ်, ကကွၢ်ဝဲဒၣ်လၢတၢ်အိၣ်သးလၢ Ukraine တၢ်အိၣ်သးခဲခဲအံၤလီၤနီၤ. အဃိန့ၣ် တၢ်ဒုးန့ၣ် ကကဲထီၣ်သးန့ၣ် အမျးကယၤအါလီၤနီၤ. Belarus အကီၢ်ခိၣ်တဲစ့ၢ်ကီးဝဲဒၣ်လၢ Russia န့ၣ် ခီပညီ မ့ၢ်တအဲၣ်ဒိးက့ၤသုးက့ၤဝဲဒၣ် အပှၤ မ့ၢ်တက့ၤထုးက့ၤဝဲဒၣ်အပှၤလၢထံအကီၢ်ဘၣ်ဆၣ်သနာ်က့န့ၣ် တဘၣ်တၢ်နီတမံၤ, ကွၢ်လၢအမ့ၢ်မိၣ်သးအိၣ်ဝဲန့ၣ် အိၣ်ပှဲၤသီပှဲၤလါပှဲၤနံၣ်န့ၣ် အိၣ်ဝဲသ့လီၤနီၤ. အဃိန့ၣ် တဲဝဲန့ၣ် ကအိၣ်ဝဲဒၣ်တုၤလၢတၢ်ရှဲတၢ်လဲၤခဲလၢာ်မး ခဲကဲအဖျါသးလၢတၢ်ဒုးန့ၣ် ကကဲထီၣ်ယၤ. အဃိန့ၣ် အဝဲသ့ၣ်ကအိၣ်ကတီၤသးကထီၣ်ဒုးဝဲဒၣ် အဝဲဒၣ် ယဲ Ukraine ဝ့ၢ်ခိၣ်လၢပကိးဝဲဒၣ်လၢ Kyiv တဖျၢၣ်န့ၣ်မး. အဃိန့ၣ် အဝဲဆီလီၤပာ်သးန့ၣ်ဝံၤလံနီၤ, ကအိၣ်ခိးကွၢ်ဝဲခဲခဲန့ၣ် တၢ်မ့မ့ၢ်လၢ US ဒီး NATO န့ၣ် ready စ့ၢ်ကီးလီၤနီၤ, ပှၤမ့ၢ်ယါဒီးယါစ့ၢ်ကီးလီၤ. အဃိန့ၣ်န့ၣ် ခဲခဲန့ၣ် တညီလၢၤဘၣ်နီၤ. Belarus အကီၢ်ခိၣ်တဲဝဲဒၣ်လၢ Russia န့ၣ် မ့ၢ်တအဲၣ်ဒိးထုးက့ၤအသုးသ့ၣ်ဘၣ်န့ၣ် တဘၣ်နီတမံၤဘၣ်နီၤ. အဃိန့ၣ် Russia န့ၣ် သးခုဝဲယါ မ့ၢ်ယါ Putin န့ၣ် အဃိန့ၣ် ကနၣ်ဝဲဒၣ်ယဲၢ်ခီယဲၢ်ခီန့ၣ် ခဲခဲန့ၣ် တထုး ဒ်သိးလၢအတဲဝဲအသိးန့ၣ် တထုးက့ၤအသုးဒံးဘၣ်. မ့ၢ်သ့န့ၣ် ဆှၢအါထီၣ်ဝဲဒၣ်တၢ်စုတၢ်ကဝဲၤဒီးသုးန့ၣ် ကိးမုၢ်နံၤဒဲးဒီး ကလဲၤပာ်လီၤစ့ၢ်ကီးဝဲဒၣ် nuclear အဝဲအိၣ်ဒီးတၢ်တိာ်တၢ်မုၢ်လၢ်လၢကထီၣ်ဒုးဝဲဒၣ် Ukraine အကီၢ်အဝ့ၢ်ခိၣ်လၢပကိးဝဲဒၣ် Kyiv တဖျၢၣ်န့ၣ်နီၤ. အဝဲသ့ၣ်တၢ်တိာ်ပာ်နီၤ အိၣ်ဝဲဒၣ်ဒ်န့ၣ်အဖီခိၣ်န့ၣ် ခဲခဲန့ၣ် အဝဲသ့ၣ်ခံဂၤန့ၣ် အဲၣ်လိာ်ကွံလိာ်သးဂ့ၤမး. လၢလီၢ်ခံန့ၣ် တရူးစံးဆံဖံးတဂၤစ့ၢ်ကီးနီၤ ဆီၣ်သနံးစ့ၢ်ကီးဝဲဒၣ် တဲဝဲဒၣ်လၢ အဝဲဒၣ်မနုၤလဲၣ် တၢ်ဒုးန့ၣ်မ့ၢ်နီၤ အဝဲဒၣ်ခီပညီ မ့ၢ်အဲၣ်ဒိးလၢ တဘၣ်ကဲထီၣ်တဂ့ၤ. အဝဲနာ်က့ကဘၣ်ဒိဘၣ်ထံးဒီးစံးဘှါယ့လၢ အလဲၤယ့လီၤဝဲဒၣ် Ukraine ကီၢ်ပူၤဘျီဒ်န့ၣ် အဲၣ်ဒိးဝဲဒၣ်ပှၤဒိကနၣ် Russia ကလုၢ်တအလီၤဂာ်လိာ်သးမ့ၢ်နီၤ. အဃိန့ၣ် ခဲခဲအံၤန့ၣ်နီၤ အဝဲဒၣ် တၢ်ဒုးတခါအံၤမ့ၢ်ကဲထီၣ်သပှၢ်ကတၢၢ်လၢ Ukraine ဒီး Russia န့ၣ်မ့ၢ်နီၤ တရူးစ့ၢ်ကီးန့ၣ် အဝဲကွၢ်စူၣ်ဒၣ်ဒ်သိးလၢ ခဲခဲအံၤန့ၣ် နထံၣ်ဧါ ကကဲထီၣ်တၢ်မၤလိလၢဟီၣ်ခိၣ်ဒီတဖျၢၣ်ညါနီၤ. ခီပညီ Ukraine ထံကီၢ်န့ၣ် မ့ၢ်ဝဲဒၣ် democracy ထံကီၢ်နီၤ. အဝဲန့ၣ်န့ၣ် အဝဲ Russia မ့ၢ်ထီၣ်ဒုးအီၤန့ၣ် တၢ်ကပာ်ပနီၣ်ဝဲဒၣ် Russia လၢမ့ၢ်ပှၤအၢပှၤသီတဖုလၢမၤဟးဂီၤဝဲဒၣ် Ukraine အဝဲဒၣ် democracy အထံကီၢ်န့ၣ်လီၤ. အဃိန့ၣ်န့ၣ် democracy အဘီမုၢ်န့ၣ်လီၤ. ဒ်န့ၣ်အသိးနီၤ အဝဲဒၣ် Taiwan ဒီးတရူးစ့ၢ်ကီး အဝဲဒၣ်ကဘၣ်ပာ်သူၣ်ပာ်သးလၢတၢ်ဂ့ၢ်တခါအံၤနီၤ. ပသ့ၣ်ညါလၢတရူးန့ၣ် communist လီၤမ့ၢ်ဧါ. အဃိန့ၣ်န့ၣ် Taiwan လၢပတဲဝဲဒၣ်ကိးဖိတဘ့ၣ်န့ၣ် အဝဲခွဲထုးထီၣ်အသးလၢ အဝဲ communist ဒီး အဝဲသ့ၣ်အဲၣ်ဒိးနီၢ်ကစၢ်တၢ်ပၢလီၤသးဒီးမၤဝဲဒၣ်ဒ်သိး democracy အကျိၤအကျဲအသိးန့ၣ်နီၤ. အဃိန့ၣ် အဝဲဒၣ်တၢ်ဒိတၢ်တဲာ်တခါမ့ၢ်ကဲထီၣ်န့ၣ် အဝဲဒၣ် Taiwan ဒီးတရူးစ့ၢ်ကီးကဲထီၣ်တၢ်မၤလိဖးဒိၣ်လၢအဝဲသ့ၣ်အဂီၢ်န့ၣ်လီၤ. အဃိန့ၣ်န့ၣ် ဘၣ်ပလီၢ်သးစ့ၢ်ကီးနီၤ. တရူးနာ်က့န့ၣ်နီၤ မၤနၢ်စူၤတၢ်တသ့က့ဘၣ်. အဃိန့ၣ်န့ၣ် မ့မ့ၢ်လၢ အဝဲဒၣ် မဟါကအုအသီ 20 လၢပတဲတ့ၢ်မးဝဲဒၣ်လၢ Russia ဒီး Belarus အကီၢ်ခိၣ်န့ၣ် လဲၤလီၤကွၢ်ဝဲဒၣ်အပျဲၢ်လီၤဝဲဒၣ် training သ့ၣ်တဖၣ်န့ၣ် လၢအနီၢ်ကစၢ်ယၤ. အဃိန့ၣ်န့ၣ် ဖဲန့ၣ်တၢ်စံးဝဲဒၣ်လၢ Russia ဒီး န့ၣ် အဝဲဒၣ် Putin န့ၣ် လဲၤကွၢ်ဒၣ်လၢအနီၢ်ကစၢ်ဒီးထံၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် ဟ့ၣ်ဝဲတၢ်ခွဲးတၢ်ယာ်စးထီၣ်ခးလိာ်အသးလၢ nuclear hypersonic နီၤ, ကျိဖးဒိၣ် hypersonic လၢအစိာ်ဃုာ်ဒီး nuclear သ့ၣ်တဖၣ်န့ၣ်နီၤ, ခးဝဲဒၣ်န့ၣ် ခးဝဲဒၣ်ဒီးတဘျုးဖျၢၣ်ညါ ခးဝဲဒီဒူၣ်ညါနီၤ, လီၤဆီဒၣ်တၢ်လၢအကိးဝဲဒၣ်လၢကျိချံလၢအကိး hypersonic လၢ အဝဲဒၣ်လဲၣ် အလဲၤတၢ်ယံၤ အလဲၤတၢ်ချ့ အလဲၤ tweet မး အလဲၤပာ်တရံးဝဲဒၣ်ဟီၣ်ခိၣ်န့ၢ်တခါန့ၣ်မးနီၤ, ခးဝဲလိဝဲဒၣ်ခံဖျၢၣ် ခးဝဲဒၣ်တဖျၢၣ်လၢဟီၣ်ခိၣ် ခးဝဲခံဖျၢၣ်န့ၣ်လၢထံကျါလၢ ချံကဘီအပူၤန့ၣ်လီၤ. အဃိန့ၣ် တဲစ့ၢ်ကီးဝဲဒၣ်လၢအဝဲသ့ၣ်န့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢ ခဲခဲအံၤနီၤ ခီပညီ အဲၣ်ဒိး အဲၣ်ဒိး show up ဝဲဒၣ်ဒ်သိးလၢ US ဒီး NATO ကီၢ်မုၢ်နုာ် democracy သ့ၣ်တဖၣ်လၢ ခဲမ့ၢ် ခဲအံၤန့ၣ် ယတၢ်အိၣ်လံမ့ၢ်ဧါ ယတၢ် ready လံ လၢတၢ်မၤကွၢ်အဖီခိၣ် တၢ်ခးလိဝဲဒၣ် hypersonic အဖီခိၣ်န့ၣ် တၢ်စံးဝဲဒၣ်လၢ အတၢ်န့ၣ် အောင်မြင် မး ပတဲန့ၣ်မးနီၤ ဒ်လၢအပာ်ပနီၣ်ဝဲအသိးန့ၣ် ခးဝဲတၢ်မဲာ်ဂ့ၤမးနီၤ အတၢ်ဘျၢဂ့ၤမး အတၢ်လီၤတဲာ်ဘၣ်ဂ့ၤမး အမ့ၢ်အတၢ် အောင်မြင် မးနီၤ ဒ်သိး ကလဲၤတုၤဝဲတၢ်လီၢ်လိၣ်န့ၣ် တၢ်ဘၣ်စဲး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 လီၤနီၤ တၢ်ချ့တၢ်တရံး အဃိသတးန့ၣ်မး အဝဲဒၣ် ပာ်အဲၣ်ဒိးပာ်ဖျါထီၣ်ဝဲဒၣ်ဒ်သိးလၢခဲခဲအံၤန့ၣ် US ဒီးကီၢ်လၢအဂၤ ဒ်သိးလၢ ပှၤထီဒါသ့ၣ်တဖၣ်န့ၣ်မးနီၤ ကထံၣ်ဘၣ်ဝဲဒီး ဒ်သိးလၢကပျံၤဘၣ်စ့ၢ်ကီး ကကၠီၣ်ဘၣ်စ့ၢ်ကီးနီၤ နာ်က့ပှၤပျံၤဧါ ပှၤတပျံၤဧါ ပှၤကၠီၣ်တကၠီၣ် ပှၤသ့ၣ်ညါဘၣ်နီၤ နာ်က့အတၢ်ဟီဒုး အပိၢ်စၢ်န့ၣ်မၤသး အကျိချံန့ၣ်ဟီဒုး ပာ်ဖျါဝဲဒၣ်အပိၢ်စၢ်ဒ်သိးမဟါကအု Kim Jong Un ခးဝဲဒၣ်အကျိချံ hypersonic ခါယၤ ဘၣ်ဆၣ်နာ်က့ Russia ဒၣ်တၢ်ပတီၢ်ထီန့ၢ်ကီး အတၢ်ပတီၢ်ထီဒိၣ်န့ၢ်ကီး အဝဲ Kim Jong Un ဒၣ်ဒံးမးနီၤ အဃိန့ၣ် အဲၣ်ဒိးပာ်ဖျါတညီဘၣ်ခဲခဲအံၤန့ၣ် မ့ၢ်အဲၣ်ဒိးခးကၠိဝဲဒၣ် US နာ်က့ခးကၠိဝဲဒၣ်လၢ အ hypersonic တခါန့ၣ်လၢ အဝံစိာ်ဃုာ်ဝဲဒၣ်ဒီး nuclear သ့ၣ်တဖၣ်န့ၣ်မးနီၤ အဃိန့ၣ်န့ၣ် အဝဲဒၣ်ကျိချံတခါန့ၣ် တၢ်လၢ hypersonic တကလုာ်န့ၣ် တဲဝဲဒၣ်လၢ အဝဲ radar မးဖီၣ်တချုးဘၣ် ညီနုၢ်န့ၣ်ကီၢ်န့ၣ် အဝဲသ့ၣ်အိၣ်ဒီးအတၢ်စုတၢ်ကဝဲၤလၢ radar ယၤ ပှၤမ့ၢ်ကျိချံသ့ၣ်န့ၣ် ပှၤမ့ၢ်ခးန့ၣ် အဝဲခးပိၢ်ဖးဆိဝဲယၤ တဲဝဲဒၣ်ကျိချံတကလုာ်န့ၣ် အကဲဝဲဒၣ် hypersonic တကလုာ်န့ၣ် radar မးဖီၣ်တန့ၢ်ဘၣ် အကဟဲ အဟဲတုၤ အကဟဲမးန့ၣ် ပှၤတသ့ၣ်ညါဘၣ်မနုၤအဃိလၢအဝဲ radar ဖီၣ်တန့ၢ်ဘၣ်မးနီၤ အကလုၢ်အသီၣ်ဖဲအကစၢ်လဲၤလီၤတုၤဖးယံာ်ယံာ်လံ ပိၢ်စၢ်ယဲန့ၣ်မးနီၤ အဃိန့ၣ် မ့ၢ်ဝဲဒၣ်ကျိချံ hypersonic missile ကျိဖးဒိၣ်တကလုာ်လၢအစုၣ်ပျၢ်သီဘျီဒီးလီၤပျံၤလီၤဖုးဒိၣ်မးတကလုာ်န့ၣ်လီၤ. အဃိန့ၣ်န့ၣ် ဆ့အဲၣ်ဒိးပာ်ဖျါစ့ၢ်ကီးတညီဘၣ်နီၤ အဃိန့ၣ် ပကကွၢ်စၢ်ကွၢ်မ့ၢ်ကမၤသးဒ်လဲၣ်နီၤ တၢ်ဒုးမ့ၢ်ကဲထီၣ်ပှၤတဲမ့ၢ် အဝဲဒၣ်အကျိချံဂၤန့ၣ် ဒုးဟီၣ်ခိၣ်ဒီတဖျၢၣ်န့ၣ်ကၢ်နီၤ ပကကွၢ်စၢ်ကွၢ်နီၤ အဃိန့ၣ်န့ၣ် Russia န့ၣ် အဝဲအိၣ်ဒီးတၢ်ပာ်သူၣ်ပာ်သးဒီးဆီလီၤဝဲဒၣ်ပှၤအသုးသ့ၣ်တဖၣ်လီၤတံၢ်လီၤဆဲးလၢကထီၣ် attack ဝဲဒၣ် အဝဲဒၣ် Ukraine န့ၣ် လီၤတံၢ်လီၤဆဲးလီၤနီၤ. တဘျီတခီၣ်န့ၣ် အဝဲတၢ်ကစီၣ်ပာ်ဖျါဝဲဒၣ်တဲဝဲဒၣ်လၢ Biden န့ၣ် အဝဲတဲဝံၤက့ၤဝံၤက့ၤလီၤမ့ၢ်ဧါဒီး အဝဲပှၤဟ့ၣ်တၢ်ကစီၣ်အခၢၣ်စးတဂၤလၢပကိး breaking ဂၤန့ၣ်နီၤ အဝဲဒၣ်တဲလီၤထီဘိလီၤလၢ Russia အိၣ်တၢ်ရဲၣ်ကျဲၤခဲခဲန့ၣ် မ့ၢ်သပှၢ်ကတၢၢ်လံနီၤ အဝဲ evidence ဟဲဖျါထီၣ်တခါတခါတခါလံနီၤ. ဒ်သိးလၢ Russia ဖျဲးလီၤဝဲဒၣ်ကျဲသ့ၣ်တဖၣ်န့ၣ် ဟဲဖျါထီၣ်တခါလံနီၤ လၢအဂၤန့ၣ်ကအိၣ်ဒံးစ့ၢ်ကီး. အဃိန့ၣ် အဝဲ Russia န့ၣ် တ့ထီၣ်ခဲခဲန့ၣ်နီၤ အဝဲ ဒ်သိးလၢသဘိ အကဲဝဲဒၣ်သိးတၢ်ဒုးစဲးပြဲးကဲထီၣ်ခဲခဲန့ၣ် ပှၤသ့ၣ်ညါမ့ၢ်နီၤ အါဂၤပှၤတဲဝဲဒၣ် Russia န့ၣ် အိၣ်တၢ်လၢခံလီၤဘၣ်ဆၣ်သနာ်က့န့ၣ် Russia န့ၣ် အဝဲတဲသ့ၣ် အဝဲသ့ၣ်တဖၣ်န့ၣ် တဲဝဲတခီနၢ်နၢ်လၢ Ukraine ထီၣ် attack အဝဲသ့ၣ်ဆိလီၤမ့ၢ်နီၤ တဲဝဲဒၣ်လၢ Ukraine လဲၤဒုးအဝဲသ့ၣ်လီၤနခီန့ၣ် မ့ၢ် Ukraine လဲၤဒုးအဝဲသ့ၣ်ဆိဧါ မ့ၢ်အဝဲဟဲခး Ukraine ဆိဧါဒီး တသ့ၣ်ညါလီၤတံၢ်လီၤဆဲးယံၣ်ဘၣ်နီၤ. အဃိန့ၣ် မ့မ့ၢ်လၢ Ukraine အဒုးတဲထံၣ်လီၤလီၤလၢ ပှၤတဒုးဆိတၢ်ဘၣ် ပှၤမ့ၢ်ဒုးပှၤဟီဒီး ပဘၣ်ဒီသဒၢလီၤပကစၢ်သးလီၤနီၤ. ဃ့ဝဲဒၣ်လၢ US ဒီးကီၢ်မုၢ်နုာ် NATO သ့ၣ်တဖၣ်လၢအဆီၣ်သနံး ကီၢ်ကဆီၣ်သနံးဝဲဒၣ် Russia ဒီးကစးထီၣ်စံၣ်ညီၣ်ဝဲဒၣ်တၢ်ဂ့ၢ်သ့ၣ်တဖၣ်လၢအတဲတ့ၢ်ဝဲဒၣ်နွံထံၣ်န့ၣ် ဒ်သိးလၢ Russia သုတဒုးအိၣ်ထီၣ်တၢ်ဒုးဖးဒိၣ်တဂ့ၤန့ၣ်လီၤနီၤ. အဃိနီၤ ဒီပုၢ်ဝဲၢ် တၢ်စးထီၣ်အသးဒုး အဝဲဒၣ် တဆီတဆီလံနီၤ. အဃိန့ၣ် တၢ်ကစီၣ်တဘဲးလၢယတဲဝဲဒၣ်ခိၣ်တီတခါန့ၣ် ယ share ဝဲဒၣ် link ဖဲတၢ်ဖးလီၤန့ၣ် သုလဲၤကွၢ်က့ၤနီၤ. ယဆိကမိၣ်တၢ်ဂ့ၢ်လၢ update သးန့ၣ် အိၣ်ပှဲၤပှဲၤအံၤလီၤ. ပတဲဘၣ်လိာ်သး မ့ၢ် update လိာ်သးလၢလီၢ်ခံလီၢ်ခံဒီး ပကတဲလိာ်သးလၢအသီသီန့ၣ်လီၤနီၤ. တဘၣ်သးပ့ၤနီၣ် အဝဲ subscribe တဂ့ၤ ဒ်သိးသုတလဲၤတလၢဝဲဒၣ်တၢ်ကစီၣ်တဂ့ၤအဂီၢ်မး မနုၤဃိလဲၣ် ခဲအံၤတၢ်ကစီၣ်န့ၣ် က့ၤကိၢ်သွးထီၣ်ကဒါလံမးနီၤ. အဃိန့ၣ်ဒီး ပဝဲတၢ်ဘျုးဒိၣ်မးလၢသုဒိကနၣ်တၢ်တဲ ပကထံၣ်လိာ်သးလၢအသီတဘျီန့ၣ်လီၤ. တၢ်ဘျုး.